ပှၤတနီၤနီၤဟဲတဲဝဲဒၣ်ကဲမး ပှ့ၤဟံၣ်န့ၣ် အဂ့ၤမ့ၢ်တဂ့ၤဘၣ်လဲၣ်, ခီပညီနပှ့ၤဟံၣ်န့ၣ် အကဲဘျုးမ့ၢ်တကဲဘျုးဘၣ်လဲၣ်. ဒီးဟံၣ်ဒီးနသ့ၣ်ညါလီၤ နပှ့ၤမ့ၢ်န့ၢ်ဒီးအဂ့ၤဝဲယၤ, နပှ့ၤမ့ၢ်န့ၢ်ယၤဒီးတကမၣ်, နပှ့ၤမ့ၢ်တန့ၢ်န့ၢ်တန့ၢ်န့ၢ်အကမၣ်သ့မးတခါန့ၣ်, အဲၣ်ဒိးတဲကဲန့ၣ်မးနီၤ. အဃိန့ၣ်န့ၣ် နမၤတၢ်တလါန့ၢ် ပတဲဒၣ်ဒိ နမၤတၢ်တလါန့ၢ် dollar 25 ပီၢ်နီၤ, ပစံးဒၣ်ဒိ ဘၣ်ဒီးနကပှ့ၤဟံၣ် နဟံၣ်ဘျဲၣ်န့ၣ် မ့ၢ်ပှ့ၤမ့ၢ်လီၤ နကဘၣ်လီၤဒၣ်တလါဒီး dollar 35 ပီၢ်. အဃိန့ၣ် ဘၣ်ဆိကမိၣ်က့ၤ အဃိန့ၣ် ပှ့ၤဟံၣ်ဂ့ၤတဂ့ၤန့ၣ် ကစၢ်က့ၤထိၣ်လၢ ကစၢ်က့ၤထိၣ်ဝဲလၢကစၢ်လါလဲ ကစၢ်တၢ်ဟဲနုာ်န့ၣ် ပှ့ၤမ့ၢ်န့ၢ်န့ၣ်ဂ့ၤလီၤ. ပှ့ၤမ့ၢ်တန့ၢ်ဘၣ်ဟီဒုဒီးပှ့ၤတဂ့ၤ, ခဲကအုန့ၣ် အဝဲတညီဘၣ်နီၤ. အဝဲဒၣ်ဆီဒံၣ်န့ၣ် အဝဲမ့ၢ်ဒိၣ်တလၢန့ၣ် အဝဲဆီမိၢ်ပှၢ်ခံပူၤသဲးဖး ကဲထီၣ်သးသ့မး လၢတၢ်ဂ့ၢ်ကဲန့ၣ်လီၤ. အဃိန့ၣ် ယဲန့ၣ် ယပှ့ၤတန့ၢ်ဘၣ်န့ၣ် လၢတၢ်ဂ့ၢ်ကဲန့ၣ်လီၤ. တမ့ၢ်လၢ ပှၤလၢအပှ့ၤဝဲန့ၢ်ကျါန့ၣ် တၢ်ဂ့ၢ်ကီအိၣ်ဘၣ်နီၤ.